အဝဲတနံၤညါအံၤ ယကတဲဘၣ်ဃးလၢ United Nation အဝဲဒၣ်လၢဘီမုၢ်စၢဖှိၣ်ကရၢအဂ့ၢ်အကျိၤတစဲးဖိမ့ၢ်နီၤ, တစဲးဖိလီၤကတဲပၠး တစဲးဖိလီၤတတဲအါဘၣ်. အဝဲန့ၣ် သုကထံၣ်လီၤအဝဲန့ၣ် ဘီမုၢ်စၢဖှိၣ်ကရၢ အဝဲဒၣ် ပတဲမးလၢ structure ပကမၤလၢအက့ၢ်အဂီၤမၤသးယါမ့ၢ်နီၤ, အက့ၢ်အဂီၤသ့ၣ်တဖၣ်န့ၣ် လဲၤဝဲတဆီတဆီ အိၣ်ဝဲဒၣ်ဒီး အဝဲဒၣ်အမိၢ်ပှၢ်ဖဲအံၤ ပတဲလၢအိၣ်ဒီး assembly အိၣ်ဝဲဒၣ် Security Council ဝဲဟံးတၢ်ဘံၣ်တၢ်ဘၢ အိၣ်ဒီးမုၢ်ကျိၤဝဲၤကွာ် အိၣ်ဒီး secretariat အဝဲဒၣ်အိၣ်တဆီတဆီယါမ့ၢ်နီၤ, အိၣ်ပိၢ်စၢ်ယါန့ၣ်, အဝဲန့ၣ်လၢတခါတခါကိးပူၤန့ၣ် အိၣ်ဝဲဒီးတၢ်ကရၢကရိသ့ၣ်တဖၣ်ဒုးအိၣ်ထီၣ်ဝဲဒၣ် လၢအမၤသကိးလိာ်သးတၢ်သ့တဖၣ်, နတနီၤနီၤဒီးမၤသကိးတၢ်သ့ဘၣ်အိၣ်လီၤ. အဝဲအံၤန့ၣ်မ့ၢ်ဒၣ် UN အက့ၢ်အဂီၤမ့ၢ်နီၤ, ဆူညါတခါဒီး အဝဲန့ၣ်လၢ UN န့ၣ် ပကထံၣ်လီၤဖဲန့ၣ်, UN န့ၣ် ပကထံၣ်ဝဲဒၣ် အိၣ်ဝဲဒၣ် UN လၢအကဲဝဲဒၣ် Security Council ပှၤလၢဘၣ်မူဘၣ်ဒါဒိၣ်ကတၢၢ်, ပှၤလၢစိဒိၣ်ကမီၤဒိၣ်ကတၢၢ်န့ၣ် အိၣ်ဝဲဒၣ် 15 ဂၤဖဲန့ၣ်, ကီၢ် 15 ဘ့ၣ်, ဒီးအိၣ်ဝဲဒၣ်ဒီး UN ပှၤနဲၣ်ရွဲၣ်, တၢ်တခါဒီး ဘၣ်ခံမူဒုတမ့ၢ်လၢၤဘၣ်မ့ၢ် ကဲတၢ်အီၣ်ဘၣ်ဟံးန့ၢ်ကဒါက့ၤလၢအပူၤကွံာ်လီၤ. အဝဲလၢဘၣ်ခံမူ, ဒီးလၢ UN အကိာ်ပူၤန့ၣ် အဝဲန့ၣ်အိၣ်ဝဲဒၣ် UN အပှၤသ့ၣ်တဖၣ်မ့ၢ်နီၤ, ကီၢ်အဘ့ၣ် 100 ဘျဲၣ်, မ့ၢ်အဝဲတၢ်တဖၣ်ဒ်ဆီတလဲသးဘၣ်မးလီၤ, ကီၢ်မ့ၢ်အါထီၣ်ဒီးဝဲအါလီၤမး, ဒ်သိးလၢကီၢ်ဖီခိၣ်လီၤ, ဒ်သိးလၢပှၤကတူၢ်လိာ်ဝဲဒၣ်ကီၢ်ဖီခိၣ်လီၤ. ဒီးလၢ UN အမိၢ်ပှၢ်ကိာ်ပူၤန့ၣ် အိၣ်ဝဲဒၣ်အံၤတၢ်ကရၢကရိသ့ၣ်တဖၣ်အံၤန့ၣ် အိၣ်ဝဲလီၤပထံၣ်, ဒီးလၢတခီပၤန့ၣ် ကိးဝဲဒၣ်လၢ တၢ်ကရၢကရိ ပကတဲမးလၢ agency န့ၣ် ပကတဲမးလၢ ပှၤဘၣ်မူဘၣ်ဒါလီၤဆီဆီန့ၣ် အိၣ်တဖှဲးယဲၢ်ဖဲဖဲန့ၣ်, လၢတၢ်ဂ့ၢ်တၢ်ကျိၤကလုာ်ကလုာ် အိၣ်ဒီးအိၣ်ဒၣ်ဝဲဒၣ် တၢ်ဖံးသကိးမၤသကိးမ့ၢ်နီၤ. တၢ်လၢ UN န့ၣ် ယသးသုမ့ၢ်ကွၢ်လၢယတၢ် ယ presentation လၢအပူၤကွံာ်န့ၣ် အဝဲကဲဝဲဒၣ် confederation လီၤ. အဝဲန့ၣ် ကီၢ်အါဘ့ၣ်ဟဲပာ်ဖှိၣ်လီၤမၤသးလီၤကိးတၢ်လီၤဒီး ဒုးအိၣ်ထီၣ်ဝဲ တၢ်တခါတခါလၢအသးလီၤပလိာ်သး တနီၤနီၤဒုးမၤထွဲ တနီၤတလိၣ်တမၤဘၣ်မး. ဒ်သိးလၢ အဝဲဒၣ်ဒိၣ်ကတၢၢ်န့ၣ် အိၣ်ဝဲဒၣ်လၢ ပညီနုၢ်တၢ်ဝဲဘၣ်န့ၣ် ယသး ICC International Criminal Court အဝဲန့ၣ် ဘၣ်ဃးလၢထံဂၤကီၢ်ဂၤအအိၣ်သ့ၣ်တဖၣ်, ဒ်သိးလၢထံဂၤကီၢ်ဂၤတၢ်တီတၢ်တြီသ့ၣ်တဖၣ် အဝဲပနၢ်ဟူဘၣ်, ဒ်သိးလၢမုၢ်ကျိၤဝဲၤကွာ် ဒီးအဝဲဒၣ်လၢတၢ်အိၣ်တၢ်ဆိးထံဖိကီၢ်ဖိတၢ်လဲၤထီၣ်လဲၤထီ, အဝဲတၢ်သ့ၣ်တဖၣ်အံၤအိၣ်ဝဲလီၤမးနီၤ. အဝဲန့ၣ် ပကနၢ်ဟူသ့ၣ်တဖၣ် တနံၤညါန့ၣ် ယကတဲပၠးဒီးဆူညါတခါဒီး အဝဲန့ၣ် ညီနုၢ်လၢပထံၣ်အီၤ ယသး UNICEF န့ၣ် ပထံၣ်လီၤဝဲဘၣ်ဃးလၢ အကဲဝဲဒၣ်လၢ UN ဖီလာ်တၢ်ကရၢကရိတခါလၢမၤစၢၤဖိဒံဖိသၣ်, ဒ်သိးလၢတၢ်အီၣ်တၢ်အီပှၤ တၢ်သ့ၣ်တဖၣ်မၤဝဲအီၤန့ၣ် UNHCR ဒီးဘၣ်ဃးလၢမၤစၢၤဝဲဒၣ်လၢပှၤဘၣ်ကီဘၣ်ခဲ စံးမုၢ်ဟါဖျိးသ့ၣ်တဖၣ်န့ၣ် အဝဲန့ၣ်နီၤ. ဒီးလၢပကထံၣ်ကဒီး UNHCR န့ၣ် အဝဲန့ၣ် တၢ်ကရၢကရိတခါလၢအမၤဘၣ်ဃးဒီးပှၤဂ့ၢ်ဝီခွဲးယာ်, အဝဲန့ၣ် အဃိအဝဲဒ်သိးလၢကထံၣ် ILO မ့ၢ်ဂ့ၤ ဘၣ်ဃးလၢတၢ်ဖံးတၢ်မၤဝဲၤကျိၤ လၢ WHO မ့ၢ်ဘၣ်ဃးလၢတၢ်အိၣ်ဆူၣ်အိၣ်ချ့ဝဲၤကျိၤ, တၢ်လၢ UNEP ဘၣ်ဃးလၢ အဝဲခိၣ်ဃၢၤနံၡၢ အခီပညီန့ၣ် တၢ်ကရၢကရိလၢပှၤမၤဝဲသ့ၣ်တဖၣ်န့ၣ် မ့ၢ်ဘၣ်ဘျးဒီး UN န့ၣ် အန့ၢ်ဝဲဒၣ်စ့လၢပှၤတဒူၣ် တၢ်ကရၢကရိတဒူၣ်အိၣ်လီၤမး. အခီပညီမ့ၢ်မၤလၢ UNHCR န့ၣ် နန့ၢ်ဝဲစ့လၢ UNHCR န့ၣ် အစ့အိၣ်မး, အစ့အိၣ်မးလၢထံကီၢ်, တၢ်လၢပှၤကဲဝဲဒၣ် UN အပှၤသ့ၣ်တဖၣ်န့ၣ် ကိးနံၤဒဲးန့ၣ် အဝဲဘၣ်ဟ့ၣ်လီၤဝဲဒၣ် အဘၣ်ဟဲပၢလီၤဝဲစ့ဝဲန့ၣ်, စ့ဝဲန့ၣ်အိၣ်လီၤ. စ့ဝဲန့ၣ်အိၣ် လၢန့ၣ်မ့ၢ်ယါန့ၣ် ထံကီၢ်လၢအဒိၣ်ထီသ့ၣ်တဖၣ်န့ၣ် မ့ၢ်သးအိၣ် မၤစၢၤဝဲဒၣ်တၢ်ကရၢကရိတဖုတဖုန့ၣ် သုသ့ၣ်ဟ့ၣ်လီၤဝဲသ့လီၤမး. အဒိအီၤတၢ်ကရၢကရိ ဒ်သိး တၢ်ဝဲ ဒ်သိးလၢပှၤဘၣ်ကီဘၣ်ခဲ အဝဲဒၣ်ဝဲအံၤန့ၣ် ခီမီန့ၣ် တနံၣ်ညါန့ၣ် ယကဟ့ၣ်လီၤစ့ထဲထဲလီၤန့ၣ် ထံကီၢ်တဘ့ၣ်တဘ့ၣ်လၢအဲၣ်ဒိးဟ့ၣ်လီၤဝဲန့ၣ် ဟ့ၣ်လီၤဝဲသ့မး ဝဲလီၤဆီဆီ. လၢအဘၣ်ဟ့ၣ်ဝဲဒၣ်လၢကဲဝဲ အပှၤအဃိန့ၣ် အဝဲန့ၣ် လီၤဆီဆီတခါယဲဒၣ်န့ၣ် ဘၣ်ဟ့ၣ်ဝဲခံခါမးနီၤ. အဃိန့ၣ် ပကထံၣ်ဘၣ်လၢတနံၣ်တနံၣ်န့ၣ် စ့န့ၣ် ကိးဘၣ်တဲသကိးကိးနံၣ်န့ၣ် အဝဲလၢထံကီၢ်တနီၤဒီးဟ့ၣ်အါလၢ တၢ်လၢပှၤဘၣ်ကီဘၣ်ခဲ ထံကီၢ်တနီၤဟ့ၣ်အါလၢဖိဒံဖိသၣ် ထံကီၢ်တနီၤဟ့ၣ်လီၤဝဲဒၣ် ဘၣ်ဟ့ၣ်လီၤဝဲလၢတၢ်ကရၢကရိသ့ၣ်တဖၣ်အံၤမးနီၤ. အဝဲတၢ်ကရၢကရိသ့ၣ်တဖၣ်အဆီလီၤဝဲဒၣ် တဆီတဆီတဆီ တၢ်ကရၢကရိသ့ၣ်တဖၣ်အိၣ်ဝဲလၢကီၢ်တဘ့ၣ်ဘ့ၣ်မး ပာ်လီၤဝဲဒၣ် ဒ်တြၢ်သ့ၣ်တဖၣ်ကဲဝဲတၢ် လဲၤသးမၤလၢတၢ်ကရၢကရိဖးဒိၣ် လၢတခါန့ၣ် ကဲဝဲတၢ်ကရၢကရိအဖိမး တဲယၤမ့ၢ်မး တၢ်ကရၢကရိမိၢ်ပှၢ် ဝဲန့ၣ်တၢ်ကရၢကရိအဖိသ့ၣ်တဖၣ် ဒုးအိၣ်ထီၣ်ဝဲ ဒ်သိး UNCSO SSO သ့ၣ်တဖၣ် SCO သ့ၣ်တဖၣ် တၢ်ကရၢကရိန့ၣ် ပတဲလဲၣ် ဒုးအိၣ်ထီၣ်ဝဲ တၢ်ကရၢကရိလၢအသီသီန့ၣ် ဒုးအိၣ်ထီၣ်ဝဲန့ၣ် အိၣ်မးနီၤ. တၢ်ကရၢကရိလၢအဆၢတဲာ်ဝဲန့ၣ်သ့ၣ်တဖၣ်န့ၣ် ဝဲန့ၣ်လၢအိၣ်ဒီဒူၣ်လီၤ. ဝဲန့ၣ် အအိၣ်ဒိၣ်အံၤ ကၢ်သိးလၢပူၤကွံာ်န့ၣ် ကၢ်သိးလၢ တၢ်ကရၢကရိ IMO န့ၣ် တအိၣ်ဘၣ်ဝဲဒၣ် အဝဲဒၣ် IOM န့ၣ် တအိၣ်ဘၣ် ခဲခဲန့ၣ် အိၣ်ဝဲဒၣ် IOM ယဲယဲန့ၣ် အဃိန့ၣ် ပှၤလၢအသုး ပှၤလၢပှၤဘၣ်ကီဘၣ်ခဲလၢပှၤကိးလၢထံဂၤကီၢ်ဂၤဒၣ်န့ၣ် ခဲန့ၣ် အဝဲလဲၤခီဖျိက့ၤလၢ IOM မ့ၢ်နီၤ အဝဲအိၣ်ဒၣ်ဒီးဝဲယဲ တၢ်ကရၢကရိယဲအိၣ် ဒီးထံကီၢ်လၢဆီၣ်ထွဲမၤစၢၤဒၣ်ယဲန့ၣ် အိၣ်ယဲလီၤ. တနီၤထံကီၢ်တဘ့ၣ်လၢလီၤလၢမၤဆီၣ်ထွဲမၤစၢၤဒၣ်ပှၤလၢ ပှၤကကိးဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ်ဒီး သုသ့ၣ်ဟ့ၣ်လီၤစ့ဝဲလၢတၢ်ကရၢကရိဝဲအံၤ ဒီးတၢ်ကရၢကရိဝဲဒီးဟူးဂဲၤဝဲဒၣ်လၢ UN အဖီလာ်ယဲမ့ၢ်နီၤ. အဝဲန့ၣ်တနံၤအံၤန့ၣ် ယကတဲဘၣ်ဃးလၢ အဝဲပှၤဂ့ၢ်ဝီခွဲးယာ်န့ၣ်အါတစဲးဖိ, ပကမၤထီၣ်တစဲးဘၣ်ဃးလၢပှၤဂ့ၢ်ဝီခွဲးယာ်အဝဲန့ၣ် ပကနၢ်ဟူဘၣ်ပှၤဂ့ၢ်ဝီခွဲးယာ်မးမးလီၤထီဘိန့ၣ်, ပကနၢ်ဟူပှၤဂ့ၢ်ဝီခွဲးယာ်န့ၣ် ဟူးဂဲၤဝဲဒၣ်ဒ်သိးလၢ ဒ်သိးလၢယတဲလၢအပူၤကွံာ်န့ၣ် အါတက့ၢ်န့ၣ် သုသ့ၣ်န့ၣ် ဟ့ၣ်ဝဲတၢ်ဆီၣ်သနံးလၢပဒိၣ်ပပှၢ် လၢအပၢတၢ်ပြးတၢ်လၢတဘျီတခီၣ်န့ၣ် မၤနးမၤဖှီၣ်ထံဖိကီၢ်ဖိ တဲလၢမၤသံမၤဝီထံဖိကီၢ်ဖိလၢတဘၣ်လီၢ်ဘၣ်ကျဲဘၣ်. အတၢ်သ့ၣ်တဖၣ်န့ၣ် အဝဲန့ၣ် UNHCR န့ၣ် အမူဒါအိၣ်လၢဘၣ်တဲဝဲမ့ၢ်နီၤ, မူဒါအိၣ်လၢဘၣ်တဲဝဲ, ပှၤကနၣ်တကနၣ်အီၤဒုးတဲတဘၣ်ဘၣ်, အမူဒါအိၣ်လၢဘၣ်တဲဝဲမ့ၢ်နီၤ. အဝဲန့ၣ် ပကထံၣ်ဘၣ်လီၤဝဲလၢ UN, လၢ UN အပူၤန့ၣ် အိၣ်ဒီး UNHCR န့ၣ် အိၣ်ဖဲအံၤမ့ၢ်နီၤ, အဝဲဒၣ် UNHCR အိၣ်ဖဲအံၤမ့ၢ်, အဝဲဒၣ်ခီမီပှၤမၤတၢ်သ့ၣ်တဖၣ်န့ၣ် အိၣ်ဝဲတဆီဆီ ပာ်လီၤဝဲပိၢ်စၢ်ယဲအံၤမ့ၢ်နီၤ, ပာ်လီၤဝဲပိၢ်စၢ်ယဲန့ၣ် အိၣ်ဝဲဒၣ်ခီမီ အိၣ်ဝဲဒၣ်လၢကီၢ်ကိးဘ့ၣ်ဒဲးလီၤ မ့ၢ်တၢ်ကတိၤလၢန့ၣ် အိၣ်ဝဲဒၣ်ကီၢ်ကိးဘ့ၣ်ဒဲးတမ့ၢ်ဘၣ်, အိၣ်ဝဲဒၣ်လၢ ကီၢ်မိၢ်ပှၢ်ဒူၣ်န့ၣ် ကိးဘ့ၣ်ဒဲးလီၤမ့ၢ်, ဒ်သိးလၢ Africa မ့ၢ် Asia မ့ၢ် ခီမီန့ၣ် လဲၤဝဲ တၢ်ကရၢကရိတခါဒီး အိၣ်ဝဲဒၣ်ပိၢ်စၢ်ယဲတခါဒီး လဲၤဝဲပိၢ်စၢ်ယဲမ့ၢ် ပာ်လီၤဝဲဒၣ်ယဲန့ၣ်, မ့ၢ်ထံၣ်လၢ Africa အိၣ် Asia အိၣ်လၢ အဝဲ America ဒီးအိၣ် လၢ Europe ဒီးအိၣ် လၢ Middle East ဒီးအိၣ်လီၤ အိၣ်လီၤ ခီမီန့ၣ် အိၣ်လၢအဝဲဒၣ်ကီၢ်မိၢ်ပှၢ်တဖၣ်န့ၣ် ကီခါဒဲးလီၤမ့ၢ်, အတၢ်ကရၢကရိမုၢ်ကီၢ်လၢ အဖိသ့ၣ်တဖၣ်န့ၣ်မ့ၢ် ပှၤပာ်လီၤအိၣ်ဝးဝးလီၤဝဲန့ၣ်, အဝဲန့ၣ်မ့ၢ်ဒၣ်အဒိတခါမ့ၢ် အဂၤတၢ်ဂ့ၢ်အိၣ်ယုာ်လီၤယဲန့ၣ်, အဝဲန့ၣ် ပှၢ်လဲၣ်လဲၣ် ဒ်သိးလၢယတဲမုၢ်ကီၢ်န့ၣ် အဝဲန့ၣ် တၢ်ကရၢကရိဝဲန့ၣ် အိၣ်ဒီဒူၣ်လီၤ ပကထံၣ်တၢ်ကရၢကရိဖိသ့ၣ်တဖၣ် တၢ်ကရၢကရိလီၤဆီယဲအိၣ်တဖၣ်န့ၣ်, အဝဲန့ၣ်ဒ်သိးလၢ UNHCR န့ၣ် အိၣ်ဖဲအံၤ, ယအိၣ်ဝဲဒၣ်လၢ UN အမိၢ်ပှၢ်အဖီလာ်ဝဲန့ၣ်, အခီမီဒ်သိးလၢ International Criminal Court ဒ်သိးထံကီၢ်တနီၤနီၤန့ၣ် အတပာ်ဃုာ်ပာ်ဂီၢ်လၢပှၤကျါဘၣ်အိၣ်, မ့ၢ်လၢတၢ်ကရၢကရိတနီၤနီၤန့ၣ် လၢအ member သ့ၣ်တဖၣ်အံၤန့ၣ် တ agree ဝဲဘၣ်န့ၣ် အိၣ်မး တ agree ဘၣ်န့ၣ် မ့ၢ်တ agree ဝဲဘၣ်န့ၣ် အဝဲတ sign ဝဲဒၣ်ဘၣ်အဃိန့ၣ် အဝဲတဘၣ်ဃးဒီးသုဘၣ်, ခီမီမ့ၢ်မၤတၢ်ဂ့ၢ်တၢ်တဘၣ်ဃးဘၣ်ဝဲဒၣ်န့ၣ်, အဃိန့ၣ် အဝဲန့ၣ်အိၣ်မး အဝဲန့ၣ် ယကပျးသုတခါ, ဃးလၢ အဝဲန့ၣ် ပမ့ၢ်ကွၢ်ဒ်သိးလၢ ထီဘိန့ၣ် ပကနၣ်ဝဲ section, section န့ၣ် ပကနၣ်ဝဲမးလီၤ, တၢ်လၢ section န့ၣ် ဟဲဝဲဒၣ်ကျဲခံဘိ, ဟဲဝဲဒၣ်လၢ UNSC တဘိ, ဒီးဟဲဝဲဒၣ်လၢ individual အဝဲ လၢထံကီၢ်ဒၣ်ဝဲန့ၣ် အဘျီခီန့ၣ် ခီမီန့ၣ် တၢ်ဂ့ၢ်တနီၤနီၤန့ၣ် ပှၤဒိယသိးလၢ human right န့ၣ် human right န့ၣ် အဝဲကဖီၣ်ထီၣ်ဝဲတၢ်ဂ့ၢ်ဝဲန့ၣ် ဖီၣ်ထီၣ်တၢ်ဂ့ၢ်ဝဲလီၤဒီး တၢ်ဂ့ၢ်တၢ်ကျိၤလၢထံကီၢ်တဘ့ၣ်ပၢတၢ်မ့ၢ်ဝဲမ့ၢ်သီလီၤန့ၣ် ဖီၣ်ထီၣ်လီၤဝဲဘၣ်တီၣ်ထီၣ်ဝဲဆူ NAREC အိၣ်အံၤလီၤ. လၢခံဘျီန့ၣ် NAREC န့ၣ် ဘၣ်ဆှၢနုာ်ဝဲဆူ ပှၤဘၣ်မူဘၣ်ဒါပှၤ 15 ဂၤအိၣ်အံၤန့ၣ် ပှၤ 15 ဂၤန့ၣ် အတၢ်ဂ့ၢ်န့ၣ် စးကတၢၢ်န့ၣ် တၢ်ဂ့ၢ်လၢပှၤဆှၢနုာ်တခါန့ၣ် ကဘၣ်မ့ၢ်ကဘၣ်ဖျိဝဲဒၣ် ကဘၣ်န့ၢ်ဝဲဒၣ်မဲခွံဖျၢၣ်မး အစးကတၢၢ် မ့ၢ်န့ၢ်မဲခွံဖျၢၣ်လီၤန့ၣ် အတၢ်ဂ့ၢ်ဝဲန့ၣ် ပှၤကၢၢ်လီၤခီဆူတၢ်အိၣ်ဖှိၣ်ဖးဒိၣ်ဝဲလီၤ ဝဲတဲသကိးယၤန့ၣ် အဃိန့ၣ် အဝဲန့ၣ် အါတက့ၢ် process ဝဲယၤန့ၣ်လဲၤလဲၤလီၤ process ဝဲယၤန့ၣ်ကွ့ၢ်ကွ့ၢ်လီၤ. အဝဲန့ၣ်အီၤဒ်ပှၤတနီၤနီၤလၢ အမၤတၢ်မ့ၢ်တဘၣ်ဘျီးဘၣ်ဒါဘၣ် ထံကီၢ်ဘၣ်ဒါ ထံကီၢ်လၢ ကဲဝဲဒၣ်ပှၤတဖုဖုအခၢၣ်စး ပှၤတကလုာ်ကလုာ်အခၢၣ်စး မ့ၢ်ဒီးမ့ၢ်လဲၤတီၣ်ထီၣ်လၢတၢ်ဂ့ၢ်တၢ်ကျိၤဘၣ်သ့ယမး မ့ၢ်လဲၤတီၣ်လၢ ICJ မ့ၢ်ဂ့ၤ မ့ၢ်လဲၤတီၣ်လၢ ICC မ့ၢ်ဂ့ၤ လဲၤတီၣ်သ့ ဘၣ်ဆၣ်သနာ်က့န့ၣ် အဂၤတမံၤလၢ ပဘၣ်သ့ၣ်ညါထံကီၢ်တဘ့ၣ်တဘ့ၣ်လၢအဝဲမ့ၢ်တအိၣ်ဝဲဒၣ်လၢတၢ်ကရၢကရိဘၣ်ပူၤန့ၣ် နလဲၤတီၣ်ထီၣ်န့ၣ် တၢ်တဘၣ်ဃးလီၤဘၣ်ဝဲဒၣ် အတလိၣ်ဘၣ်လဲၤထီၣ်ကီးလဲၤထီၣ်ကးနီတမံၤဘၣ် တလိၣ်လဲၤထီၣ် တလိၣ်ဘၣ်လဲၤထီၣ်ရူဘၣ်ထီၣ်တ့အီၤန့ၣ် တီၣ်လၢနတီၢ်မူနတီၢ်လီၤ တၢ်တဘၣ်ဃးလီၤဘၣ်ဝဲန့ၣ် အဝဲန့ၣ် နာ်က့န့ၣ် အဂၤတမံၤဒီး ဘၣ်သ့ၣ်ညါတၢ်လၢ ICJ ဒီး ICC န့ၣ် အဝဲန့ၣ်အလီၤဆီ ICC န့ၣ် အဝဲဖီၣ်ဝဲတၢ်ဂ့ၢ်ဘၣ်ဃးလၢပှၤမၤကမၣ်ဝဲဒၣ် ပှၤဂ့ၢ်ဝီခွဲးယာ်မၤသံမၤဝီတၢ်သ့ၣ်တဖၣ်န့ၣ် အဝဲဖီၣ်ဝဲဒၣ် ICC ဖီၣ်တၢ်ဂ့ၢ် နာ်က့လၢ ICJ န့ၣ် ဖီၣ်ဘၣ်ဃးလၢ ထံဆၢကီၢ်ဆၢ အါတက့ၢ်လၢထံဖိကီၢ်ဖိယဲသိးလၢ ထံဖိကီၢ်ဖိလၢတဘျီခီၣ်လၢပှၤတဂၤပၢတၢ်မ့ၢ်တဘၣ်ဘၣ်န့ၣ် လဲၤတဲသ့မးနာ်က့န့ၣ် အမူဒါလၢခံဝဲလီၤတံၢ်လီၤဆဲးန့ၣ် တအိၣ်ဘၣ်တၢ်ခါအံၤ အါတက့ၢ်လၢအတညီနုၢ်ဘၣ်မးနီၤ အနာ်က့လၢမ့မ့ၢ်လၢ ICC အီၤဒီး အမူဒါအိၣ်လၢဘၣ်ဃးလၢ ဖီၣ်ဝဲတၢ်ဂ့ၢ်လၢ ပှၤလၢအမၤသံမၤဝီတၢ်မၤတၢ် ဒ်သိးလၢပတဲလၢ တဘၣ်ဘျီးဘၣ်ဒါဝဲဒီဒူၣ်ဒီထၢန့ၣ် အဝဲန့ၣ် အါတက့ၢ်န့ၣ်လဲၤဝဲ process ဝဲဒၣ် နာ်က့တၢ်ခဲလၢာ်န့ၣ်ဟဲန့ၣ် ဟးစးထီၣ်ခးလၢတၢ်ကရၢကရိဖိအံၤ တၢ်ကရၢကရိဖိလီၤဒီးလဲၤဝဲဆူ NAREC အိၣ် NAREC တီကၠိလီၤ နာ်က့န့ၣ်အဂၤတမံၤန့ၣ် ထီဘိန့ၣ် သ့ၣ်ညါ ခီမီန့ၣ် ပှၤထံကီၢ်တဘ့ၣ်န့ၣ် မၤအၢမၤသီလဲၤကိၢ်လီၤန့ၣ် နကပျၢ်လီၤဝဲဒၣ် ပှၤပၢ်အံၤန့ၣ် ကလဲၤဃုသ့ၣ်ညါအီၤန့ၣ် တဘျီဃီန့ၣ် ကဲတၢ်ကီတၢ်ခဲ မ့ၢ်ဝဲလဲၣ် ပှၤတပၢ်အံၤတနီၤနီၤဒီး အတမူတကိးအိၣ်ဖဲဒီဒူၣ်လီၤ အတမူတကိးအိၣ်တုၤလၢတၢ် 15 ဂၤကျါအံၤအဃိန့ၣ် နမ့ၢ်လဲၤဆှၢလီၤလီၤန့ၣ် တဘျီဃီန့ၣ် တၢ်ဂ့ၢ်န့ၣ်မ့ၢ်အိၣ်နၤသ့ၣ် ကမၤလီၤမၢ်ဝဲသ့မးလဲၣ် ဒ်သိးလၢတၢ်ဂ့ၢ်အဃိန့ၣ် တၢ်ကရၢကရိတဖု ကိးဝဲဒၣ်လၢ UNPO တၢ်ကရၢကရိတဖုအံၤန့ၣ် အတကဲဝဲဒၣ်ပှၤတဒူၣ်အံၤဘၣ် ကဲဝဲတၢ်ကရၢကရိလၢအတၢ်ချၢလီၤ အဝဲန့ၣ် တၢ်ကရၢကရိလၢတၢ်ချၢတဖုန့ၣ် တၢ်ဂ့ၢ်လၢမ့ၢ်ကဲသးလၢတၢ်ဂ့ၢ်ကီယဲသိး ပှၤမ့ၢ်ဘၣ်ဃုဝဲဒၣ် ကိးလၢ fact finding တၢ်ဂ့ၢ်မိၢ်ပှၢ်လၢလီၤတံၢ်လီၤဆဲးအမ့ၢ်ဒ်လဲၣ်န့ၣ် အါတက့ၢ်န့ၣ် တဘျီတခီၣ်န့ၣ် ပှၤဆၢသၢဝဲတၢ်ကရၢကရိတဖုန့ၣ် တၢ်ကရၢကရိတဖုန့ၣ် အိၣ်ဝဲဒၣ်လၢတၢ်ချၢ ဘၣ်ဆၣ်သနာ်က့န့ၣ် အိၣ်ဝဲဒၣ်လၢ UN ဖီလာ်တဆီယံၤ နာ် နာ်က့န့ၣ် အိၣ်ဝဲဒၣ် independent လံလီၤ အိၣ်ဝဲလီၤဆီဆီယံလီၤ. အဝဲန့ၣ် ပှၤဆၢသၢဝဲပှၤတဖုအံၤ, ပှၤတဖုန့ၣ် ပှၤမၢသုသ့လဲၤလီၤဃုတၢ်ဂ့ၢ်တၢ်ကျိၤဒီးကတီၢ်ထီၣ်ဝဲဆူတၢ်ဖီခိၣ်ယၤ, အဝဲန့ၣ် အဝဲဘၣ်ဘျးသးမးနီၤ, အဝဲန့ၣ်တၢ်ကရၢကရိတဖု, အဃိန့ၣ် လဲၤဆူညါတခါဒီး ဆူညါတခါဒီး အဃိန့ၣ် ထီဘိန့ၣ် ပကနၣ်ဝဲဘၣ်ယသိး ethnic cleansing genocide ဒ်သိးလၢပမၤသံပှၤတကလုာ်တကလုာ်ယါန့ၣ် အဝဲန့ၣ်မ့ၢ်ဒၣ်တၢ်အဝဲ comment သ့ၣ်တဖၣ်မ့ၢ်ဒၣ်လၢယိယိဖိန့ၣ်လီၤ. နာ်က့န့ၣ် တၢ်မ့ၢ်တဲသကိးဒ်သိးလၢ လၢဘီမုၢ်စၢဖှိၣ်ဒီးအကိး ပတဲသိးလၢ ICC မ့ၢ် ICJ န့ၣ် တၢ်မ့ၢ်တဲသကိးန့ၣ် ထီရၣ်တၢ်လုၢ်, တဲဝဲထံၣ်န့ၣ် ကဘၣ်ယါန့ၣ် ကန့ၣ် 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 အမျိုးအရၣ်ယသိး war crime တၢ်တိၤရၢၢ်န့ၣ် ဒ်သိး war crime န့ၣ် ပှၤလၢ ဖဲတၢ်ဒုးတၢ်ယၤကဲအဆၢကတီၢ်န့ၣ် ပှၤမၤသံမၤဝီတၢ်လၢတဘၣ်ဘျီးတဘၣ်ဒါဘၣ်, ဖဲတၢ်ဒိယသိးပှၤသုးဖိတဂၤန့ၣ် အဝဲပာ်လီၤစုကဝဲၤလံ နဝၤခးသံအီၤဒံး, အဝဲန့ၣ် အဝဲန့ၣ် အကဲဝဲဒၣ် war crime တကလုာ်ယ့ၣ်လီၤ. အဃိန့ၣ် တၢ်သ့ၣ်တဖၣ်အံၤန့ၣ် အဝဲအိၣ်မး နာ်က့န့ၣ် မ့ၢ်ဝဲဒၣ်ဒီး နာ်က့တၢ်ကတိၤတဖၣ်အံၤန့ၣ် ကီၤလၤဝါတဲဝဲဒၣ်လၢ undefinite definition အံၤလီၤ. နတဲအီၤန့ၣ် ခီမီကတၢၢ်ကတၢၢ်တသ့ဘၣ်ဒီး တၢ်ဆၢတဲာ်ဝဲလီၤတံၢ်လီၤဆဲးတသ့ဘၣ်တဘျီတခီၣ်န့ၣ် တၢ်ကတိၤသ့ၣ်တဖၣ်န့ၣ် အဃိန့ၣ် ပကနၢ်ဟူဘၣ်မးမးနာ်က့န့ၣ် လၢမ့ၢ်ထီၣ်တုၤလၢတၢ်ဖီခိၣ်န့ၣ် တၢ်ဂ့ၢ်တဖၣ်န့ၣ် အါတက့ၢ်လၢအလီၤမၢ်လီၤမၢ်လီၤ ပှၤကဆၢတဲာ်ဝဲန့ၣ် ပှၤဆၢတဲာ်ဝဲမ့ၢ်သ့ဘၣ်ဆၣ်နာ်က့န့ၣ် တဘျီတခီၣ်န့ၣ် ပှၤလၢအမၤတၢ်လၢသ့ၣ်တဖၣ်န့ၣ် အိၣ်ဒီးသမူသကိး အိၣ်ဒီးသမူသကိးအိၣ်ဃူကဒါအဃိန့ၣ် တဘျီတခီၣ်န့ၣ် တၢ်ဂ့ၢ်န့ၣ် လီၤမၢ်လီၤမး တၢ်ဂ့ၢ်တၢ်ကျိၤလီၤမၢ်လီၤ. လၢထီဘိန့ၣ် ပှၤလၢမ့ၢ်ထီၣ်တုၤတၢ်ဖီခိၣ်န့ၣ် အဝဲသူဝဲတၢ်ကတိၤ တၢ်လၢခီဖျိဘၣ်မၤယဲလဲၣ် ပှၤဘၣ်မၤယဲန့ၣ်အဃိန့ၣ် ပှၤသ့ၣ်တဖၣ်န့ၣ် ခီဖျိလၢကဲဝဲ threat ကဲဝဲလၢပှၤလီၤ ကဲဝဲလၢခီမီန့ၣ် အကဲထီၣ်ဝဲတၢ်ဘၣ်ယိၣ်ဘၣ်ဘှီလၢတၢ်လီၤပျံၤလီၤဖုးလၢထံဖိကီၢ်ဖိအဂီၢ်ဒီး ထီဘိန့ၣ်သူဝဲတၢ်ကတိၤလၢ broke the law ပှၤသ့ၣ်တဖၣ်န့ၣ် မၤကမၣ်တၢ်သိၣ်တၢ်သီ လၢထီဘိန့ၣ်သူဝဲတၢ်ကတိၤလၢ ပဘၣ်မၤယဲန့ၣ် ခီဖျိလၢပကဘၣ်ဒီသဒၢထံဖိကီၢ်ဖိမ့ၢ်ဂ့ၤ ပကဘၣ်ဒီသဒၢဒီးသးမုၢ်လၢ် အဝဲန့ၣ်သူဝဲတၢ်ကတိၤဝဲဒီးထီဘိလီၤ. အဝဲန့ၣ် မ့ၢ်လီၤတဘျီလီၤဆီလၢပဒိၣ်လီၤန့ၣ် ပဒိၣ်အီၤန့ၣ် တဲဘၣ် ဒ်သိးပဒိၣ်တဖုန့ၣ် အမူဒါအိၣ်လၢကဘၣ်မၤလီၤမၢ်ဝဲတၢ်လၢ threat, terminate threat တၢ်လီၤပျံၤလီၤဖုးအဝဲန့ၣ် ထီဘိလီၤဂၤန့ၣ် အကမၣ်ထီၣ်လီၤမၢ်ထီၣ် အဝဲန့ၣ် ဒ်သိးယတဲမုၢ်ကီၢ်လီၤ International Criminal Court အဝဲန့ၣ် ပှၤကွၢ်ထံကီၢ်လၢ အကဲဝဲဒၣ်တၢ်ကရၢကရိလၢ UN ဖီလာ် ဘၣ်ဆၣ်ထံကီၢ်တနီၤန့ၣ် okay ယအဲၣ်ဒိးမၤသကိးတၢ်တခါ တၢ်ကရၢကရိတခါဒီး ယပှဲၤတနီၤ ယအဲၣ်ဒိးပာ်ကီအဝဲန့ၣ် ပှၤကွၢ်လၢဟီၣ်ခိၣ်ဂီၤလၢ အဝဲန့ၣ်ပကထံၣ်လီၤ တၢ်လၢဂီၤဂီၤတဒူၣ်အံၤန့ၣ် ပှၤလၢပှၤသ့ၣ်တဖၣ်န့ၣ် တအိၣ်ဝဲဒၣ်လၢ တ sign ဝဲဒၣ် ICC ဘၣ် မ့ၢ်တဲတၢ်ကတိၤလၢန့ၣ် အမ့ၢ် sign ဝဲနာ်က့န့ၣ် ပတ ratify န့ၣ် တမၤဝဲတၢ်အၢၣ်လီၤလီၤတံၢ်လီၤဆဲးဘၣ်. ခီမီန့ၣ် မၤဃုာ်သ့တမၤဃုာ်ဘၣ်သ့ တၢ်တဘၣ်ဃးလိာ်ဘၣ်မး အဝဲန့ၣ် မ့မ့ၢ်လၢအဝဲအံၤအဘီဘီ အဝဲဒၣ်ယသိးလၢ လူၤမိၢ်သၣ်ယီၢ်တဒူၣ်ဃီန့ၣ် sign ဝဲဝံၤနာ်က့ဒီး ဟးထီၣ်တဘျီဘျီနုာ်လီၤ တဘျီဘျီတၢ်တပှဲၤအီၤန့ၣ် အဝဲန့ၣ်တလီၤတံၢ်လီၤဆဲးဘၣ်. မ့ၢ်လၢတၢ်ဂီၤဂီၤဒူၣ်ဒီး ကၢၢ်တလၢဘီကဒီး မ့ၢ်တမၤဘူးကၢၢ်လိာ်ဝဲဘၣ်. အဝဲန့ၣ်လဲၤတဲလၢ ICC ဂ့ၢ် တၢ်တဘၣ်ဃးလၢၤဘၣ်တၢ်ဒူၣ် လၢတၢ်ဂီၤဂီၤဒူၣ် သုမ့ၢ်ကွၢ်အံၤ တၢ်ဂီၤဂီၤဘၣ်အံၤ အဝဲတၢ်ဂီၤဂီၤဒူၣ်န့ၣ် လဲၤတဲ ICC ဂ့ၢ် တၢ်ဘၣ်ဃးလိာ်ဘၣ်. အဝဲမ့ၢ်နီၤ နာ်က့အီၤဒီး အဝဲယပျးသုဒိယါမ့ၢ် နာ်က့အီၤန့ၣ် ဘၣ်ဃးလၢခါလၢဝဲအံၤန့ၣ် တဆံနာ်က့ထံကီၢ်တနီၤဒီး အက့ၤဆီၣ်ကဒါစုမုၢ်ကျၢၢ်အိၣ်မ့ၢ် က့ၤ sign ကဒါဘၣ်အိၣ်တနီၤ နာ်က့အီၤဒီး ပမ့ၢ်ကွၢ် နာ်က့ဒီးလၢခဲန့ၣ် correctly န့ၣ် ယသးလၢတရူးလၢတ sign ဘၣ် ယသးပယီၤကီၢ်န့ၣ်တ sign ဘၣ် အဝဲန့ၣ်လဲၤတဲအီၤလၢ ICC တၢ်ဂ့ၢ်တၢ်တဘၣ်ဃးလိာ်နီတမံၤ အဝဲတၢ်ဒူၣ်အံၤ အဝဲန့ၣ် မ့မ့ၢ်ယသးလၢတၢ်လၢ်လၢ်ရဲၣ်ဒုး sign ဝဲလီၤ ပှၤဒူၣ်အံၤ ပှၤဒူၣ်မ့ၢ်မၤတၢ်ကမၣ်န့ၣ် အဝဲဘၣ်ထီၣ်ရူထီၣ်တ့လီၤ. တၢ်လၢ sign န့ၣ် တၢ်လၢထံဂၤကီၢ်ဂၤန့ၣ် တၢ်လီၤဆီတခါလၢ တၢ်တခါလၢနမ့ၢ် sign လီၤလံဘျီန့ၣ် ခီမီနဟ့ၣ်တၢ်စိတၢ်ကမီၤ လၢပှၤတဂၤဂၤစုပူၤမ့ၢ်ဂ့ၤ လၢပှၤတဖုစုပူၤ ခီမီနအိၣ်န့ၣ် တၢ်အၢၣ်လီၤ okay ယအၢၣ်လီၤလံ ယအၢၣ်လီၤလၢယကမၤလီၤ ဃိယမ့ၢ်ကမၤကမၣ်န့ၣ် နကဘၣ်မၤယဲလီၤ ခီမီ နဟ့ၣ်ဝဲတၢ်အၢၣ်လီၤ နဟ့ၣ်ဝဲတၢ်စိတၢ်ကမီၤလၢပှၤတဒူၣ်အံၤ ပှၤတဖုဂၤစုပူၤလၢ နမ့ၢ်မၤတၢ်ကမၣ်န့ၣ် နကဘၣ်မၤကခါမး အဝဲန့ၣ်ဝဲမ့ၢ် ခီမ့ၢ် ဒ်သိးလၢ sign ဝဲန့ၣ် တ ratify ဘၣ် ခီမီအိၣ်ဒၣ်စဲဝဲယူၤလီၤ ခီမီန့ၣ် တမၤဝဲတၢ်အၢၣ်လီၤနီတမံၤဘၣ် တမၤဝံၤမၤတဲာ်ဝဲဘၣ် တၢ်ကတိၤလၢ မ့ၢ်မၤဝံၤမၤတဲာ်ဝဲမးလီၤ အဝဲန့ၣ်န့ၣ် မ့မ့ၢ်လၢ Orange ဒူၣ်န့ၣ်နီၤ sign ဝဲဝံၤလီၤ စဲဝဲတကၠိဝဲလၢကနၣ်တလိၤညါဘၣ် ဟးထီၣ်ဆူဘၣ် ဝံၤလီၤက့ၤ sign ဒီးအဒၣ်န့ၣ်အိၣ်ယမး မ့မ့ၢ်လၢအဂီၤဒူၣ်ဒုးလိၤလိၤလီၤ လိၣ်ဘၣ်တ sign ဘၣ်ကြးလီၤဝဲန့ၣ် မ့ၢ်လၢအအိၣ်န့ၣ် မ့မ့ၢ်လၢ လၢအဝဲဒၣ်မၤသးလၢအ purple လၢအ blue လၢတခါအံၤန့ၣ် အ blue လၢတခါဒီးအဝဲန့ၣ် ပှၤဒူၣ်အအိၣ်လီၤဆီ ဒ်သိးလီၤဆီဒၣ်ယီၤ အဝဲတၢ်ဒူၣ် အိၣ်လီၤဆီအဃိန့ၣ် အဝဲတမၤဃုာ်တၢ်ဘၣ် အိၣ်လၢကျီလၢကျါယဲလီၤ. အဝဲန့ၣ် အပိၢ်စၢ်လဲၤယါမး အဃိန့ၣ် ပကထံၣ်ဘၣ်လီၤ အဝဲန့ၣ် တၢ်သ့ၣ်တဖၣ်န့ၣ် ပကနၢ်ဟူဘၣ်ထီဘိလီၤ. UN တၢ်ဂ့ၢ်န့ၣ်မ့ၢ်တဲန့ၣ် ဖးထီပျီမး နာ်က့န့ၣ် အိၣ်ဒၣ်တဲပၠးလၢအဖုၣ်န့ၣ် အဝဲန့ၣ်အဂၤတမံၤဒီး အဝဲန့ၣ် ICJ အဝဲန့ၣ် ICJ န့ၣ် အဝဲဒၣ်အတစဲးယါအံၤမးနီၤ မ့မ့ၢ်လၢ ICJ န့ၣ် ဟီၣ်ခိၣ်ချၢဒီဘ့ၣ်န့ၣ် sign ဝဲဃၣ်ဃၣ်လီၤ ကီၢ်ကိးဘ့ၣ်န့ၣ် sign ဝဲလီၤ အဃိလၢ တအဲၣ်ဒိးဝဲဒၣ်လၢ အထံအကီၢ်တၢ်ဘၣ်ဂ့ၢ်ပူၤန့ၣ် အတူၢ်လိာ်သကိးဝဲလၢ တၢ်ဂ့ၢ်တၢ်ဘၣ်ဂ့ၢ်ပူၤမ့ၢ်ကဲထီၣ်လၢထံဆၢကီၢ်ဆၢတၢ်ဂ့ၢ်လၢနဂုာ်န့ၢ်ယကီၢ် ယဂုာ်န့ၢ်ယကီၢ်န့ၣ် အသုသ့ၣ်န့ၣ် သးလီၤပလိာ်ဝဲဒၣ်လၢ ကစ့ဝဲဒၣ်လၢ ဘီမုၢ်စၢဖှိၣ်ကရၢလၢ ICJ မးနီၤ သးလီၤပလိာ်ဝဲဒၣ် လၢကလဲၤတၢၣ်ပီၣ်တၢၣ်ပီသကိးဝဲဒၣ်မ့ၢ်ဂ့ၤ လၢထီၣ်လီၤသးလၢအူလၢဒ့မ့ၢ်ဂ့ၤ မ့မ့ၢ်လၢ ICJ အီၤဒုးတနီၤနီၤဒုး ကနၣ်အတလိၤညါတမၤဃုာ် အဝဲန့ၣ် လၢယတဲမုၢ်ကီၢ်တၢ်ကရၢကရိလၢ အိၣ်ဝဲလၢတၢ်ချၢတဖုလၢ independent န့ၣ် အဝဲန့ၣ် တၢ်ကရၢကရိဝဲန့ၣ် တၢ်ကရၢကရိဝဲန့ၣ် အိၣ်ဝဲဒၣ်ဒီးအါတက့ၢ်လၢပှၤလၢအထံဒိၣ်ကီၢ်ဒိၣ်ဘၣ်, ပှၤလၢတၢ်တပာ်ပနီၣ်ဘၣ်သ့ၣ်တဖၣ်န့ၣ် အဝဲအိၣ်ဝဲဒၣ် ပာ်ဖှိၣ်လိာ်သးတဖုယ့ၣ်လီၤ. ဒ်သိးဒီး UN ယ့ၣ်လီၤ, နတမ့ၢ် UN ဘၣ်, အန့ၣ်အိၣ်လၢတၢ်ချၢတဖုလီၤ အဝဲန့ၣ်. အဃိန့ၣ် မ့ၢ်ဒၣ် ပှၤလၢအမၤတၢ်တဖၣ်တဖၣ်န့ၣ် အဝဲအိၣ်ဝဲဒၣ် UN ဖီလာ်ဒီးမၤသကိးဝဲတၢ်ဒီး UN လီၤ တၢ်တဖၣ်. အဃိန့ၣ် လီၤဆီဒၣ်တၢ်ပှၤလၢအဲၣ်ဒိးမၤန့ၢ်က့ၤအထံသဘျ့ကီၢ်သဘျ့မ့ၢ်ဂ့ၤ, ပှၤလၢအထံကီၢ်ဒိၣ်ဘၣ်သ့ၣ်ဂ့ၤ အါတက့ၢ်န့ၣ် ဟဲနုာ်လီၤဝဲတၢ်ကရၢကရိတခါအံၤ. နတၢ်ကရၢကရိတခါန့ၣ် နုာ်လီၤတ free ဘၣ်. နမ့ၢ်နုာ်လီၤတနံၣ်န့ၣ် နဘၣ်ဟ့ၣ်ဝဲအ member fee န့ၣ် ယဲၢ်မၢလၢ dollar မ့ၢ်နီၤ. အဝဲနမ့ၢ်နုာ်လီၤဆိလီၤဒီး ပှၤက train လိနၤလၢနကဘၣ်မၤကၢ်လဲၣ်ကၢ်လဲၣ်ကၢ်လဲၣ်, အိၣ်ဒီဒူၣ်လီၤ နဘၣ်ထီၣ်တၢ်သိၣ်လိဒီဒူၣ်လီၤ. အဝဲန့ၣ် ကဲဝဲဒၣ် ခီၣ်တဃာ်တခါ, ဒီးပှၤလၢနုာ်လီၤဘၣ်တၢ်ကရၢကရိဝဲန့ၣ် မၤသကိးဒီး UN ဘူးဘူးတံၢ်တံၢ်လီၤ. အဝဲလဲၤဝဲဘၣ်ဃးလၢ unrepresented nation and people organization, ပှၤတနီၤလၢအဲၣ်ဒိးသူၣ်ထီၣ်ထံကီၢ် ထံကီၢ်တအိၣ်ဘၣ်န့ၣ် နုာ်လီၤဆိဝဲဖဲအံၤ, ပှၤတနီၤလၢအထံကီၢ်တအိၣ်တန့ၢ်လၢၤဘၣ် ဘၣ်ဆၣ်သနာ်က့န့ၣ် အကလုာ်နၤအံၤတအဲၣ်ဒိးလၢလီၤမၢ်ဘၣ်န့ၣ် အဝဲန့ၣ် အဝဲနုာ်လီၤဖဲအံၤ, နုာ်လီၤဖဲအံၤလီၤ. နုာ်လီၤလီၤလၢမၤသကိးတၢ် အဝဲန့ၣ်ကိးလၢ people organization လီၤ. နုာ်လီၤ unrepresented nation ပှၤတနီၤ ဘၣ်သ့ၣ်အထံကီၢ်န့ၣ် အိၣ်ဘၣ်ယဲၢ်တက့ၢ်တခီလံ, အဝဲန့ၣ်ဟဲနုာ်လီၤမၤသကိးဖဲန့ၣ် ကဲဝဲတၢ်ကရၢကရိတခါမ့ၢ်နီၤ. အဝဲတမ့ၢ်ကွၢ်ဖဲန့ၣ် နီၢ်ယါအဃိလီၤ. အဝဲန့ၣ် အ member တခါဒ်တမ့ၢ်လၢလီၤတံၢ်လီၤဆဲးဘၣ် ဘၣ်မနုၤလဲၣ်, အဝဲဆီတလဲဘၣ်သးမးလီၤ. တနီၤနီၤန့ၢ်က့ၤအထံသဘျ့ကီၢ်သဘျ့အဃိယဲၢ်, တနီၤနီၤန့ၣ် ဟးထီၣ်ဝံၤလၢတၢ်ကရၢကရိပူၤတအိၣ်က့မ့ၢ်နီၤ. ကမၣ်တၢ်ကရၢကရိဝဲန့ၣ် မ့ၢ်ဒၣ်မုၢ်သးမၤကလီလီၤမး, လၢအ fund အစ့လၢအိၣ်ဒီဒူၣ်ဒီထၢန့ၣ်တအိၣ်ဘၣ်. မ့ၢ်လဲၣ် အစ့န့ၣ် အိၣ်ဝဲဒၣ်တၢ်လၢအ member ဒုး support ဝဲသးစ့ဒူၣ်ဒူၣ်အံၤဒီး ဘၣ်ငါဝဲဖံးတၢ်မၤတၢ်လၢကရဲၣ်ကျဲၤတၢ်မ့ၢ်ဂ့ၤ ဘၣ်လဲၤဘၣ်က့ၤမ့ၢ်လီၤ အစ့တအါဘၣ်မး. တမ့ၢ်လၢခံမံၤတမံၤအံၤန့ၣ် ပှၤလၢအကဲဝဲ member ရၢၢ်တမ့ၢ် အါတက့ၢ်ပှၤလၢတမ့ၢ်လၢအထံကီၢ်အဝဲန့ၣ် အစ့လၢ ကဘၣ်ဟ့ၣ်ဝဲတနီၤဟ့ၣ်ဝဲတန့ၢ်ဘၣ် အကိစါန့ၣ် အဝဲန့ၣ်အဒိမး အဝဲမ့ၢ်ဒၣ်တၢ်ကရၢကရိလၢတၢ်ချၢတခါမးနီၤ. နာ်က့အီၤန့ၣ် တၢ်ကရၢကရိခါအံၤန့ၣ် ပသ့ၣ်ညါဘၣ်လၢပှၤကညီဖိဒုးတနုာ်လီၤနီတဘျီဘၣ် တၢ်ကရၢကရိခါ မ့မ့ၢ်ကလုာ်ဒူၣ်လၢအဂၤဒုးနုာ်လီၤ ထံၣ်ယသးယိၤသ့ၣ်ဂ့ၤ ဒ်သိးတလၢၤတၢ်နုာ်လီၤ အဝဲန့ၣ် ကိစါအိၣ်ယၤအံၤမးနီၤ. နာ်က့ပှၤတနီၤနီၤနုာ်လီၤ နုာ်လီၤဝဲဟးထီၣ် တနီၤဟးထီၣ်ဟးထီၣ်ဝဲနုာ်လီၤန့ၣ် အဝဲယုၢ်လီၤတၢ်ခါနာ်က့တၢ်ကရၢကရိခါအံၤမးနီၤ. အဝဲန့ၣ် ဆူညါတခါဒီး ဆူညါတခါဒီး ကပထံၣ်ဘၣ်ယသးလၢ ဒ်သိးလၢယတဲန့ၣ် မုၢ်ကီၢ်ဧၢ ပှၤတနီၤနီၤ နအဲၣ်ဒိးန့ၢ်က့ၤထံသဘျ့ကီၢ်သဘျ့ နဘၣ်လဲၤ နမ့ၢ်အဲၣ်ဒိးန့ၢ်က့ၤထံသဘျ့ကီၢ်သဘျ့န့ၣ် နဘၣ် follow ဝဲ UN တၢ်နဲၣ်ကျဲလွံၢ်ထံၣ် လၢယတဲလၢအပူၤကွံာ်န့ၣ် ဝံၤလီၤန့ၣ် နကဘၣ်လဲၤစ့ၢ်ကီးဝဲဒီးပှၤလၢအတီၣ်ထီၣ်ဝဲတၢ်ဂ့ၢ်တၢ်ကျိၤဒ်န့ၣ်လီၤ. နကဘၣ်တီၣ် နကဘၣ်ဟ့ၣ်လီၤဝဲဒၣ်လၢ secretary န့ၣ် secretary နတၢ်ဂ့ၢ်တၢ်ကျိၤဒီးဖးဝဲဒၣ်ဒီး အိၣ် နတၢ်ဂ့ၢ်ဂၤဒ်လီၤဆီမး လီၤသူၣ်အိၣ်သးအိၣ်မးလီၤန့ၣ် ပှၤကဆှၢလၢပှၤ 15 ဂၤအိၣ်အံၤ ပှၤ 15 ဂၤအိၣ်အံၤန့ၣ် ဝဲတဲသကိးဝဲဝံၤလီၤန့ၣ် အီ ပှၤဒီးတၢ်ဂ့ၢ်ဒ်လီၤတူၢ်လီၤဆီမးနီၤဒီး ဝံၤလီၤန့ၣ် 15 ဂၤစံးန့ၣ် ကီၢ် 15 ဘ့ၣ်အီၤ ကီၢ် 15 ဘ့ၣ်န့ၣ် ခီပညီန့ၣ် ပှၤကဘၣ် ဘျီခီန့ၣ် ကမၤဝဲဒၣ်ဃုထၢလီၤ. ခီပညီတၢ်ဂ့ၢ်ခါယၤရ့ဒိၣ် အဃိန့ၣ် ပဘၣ်ပြၢတဲသကိးန့ၣ်မးနီၤ နမ့ၢ်န့ၢ်ဝဲဒၣ်မဲခွံဖျၢၣ်လံဘျီန့ၣ် ပှၤ ကီၢ် 15 ဘ့ၣ်န့ၣ် နမ့ၢ်န့ၢ်ဝဲဒၣ်ခွံဘ့ၣ်လီၤန့ၣ် အဝဲန့ၣ် ပှၤကဘၣ်ဟဲဆှၢနုာ်လီၤဝဲလၢ UN အဘျီၣ်ဒိၣ်ပူၤန့ၣ် အဝဲတၢ်ကဘၣ်တဲသကိးနတၢ်ဂ့ၢ် အဝဲန့ၣ် ပှၤမ့ၢ်တုၤ နတၢ်ဂ့ၢ်မ့ၢ်တုၤလၢဘျီၣ်ဒိၣ်ပူၤန့ၣ် မ့ၢ်နအိၣ်ဒီးတၢ်ခွဲးယာ်လၢနကတဲဒၣ် တဘျီတခီၣ်ပှၤဟ့ၣ်နၤမံးနံး 30 ယၤတၢ်န့ၣ်လီၤတၢ်ဘၣ် နကတဲဝဲနတၢ်ဂ့ၢ်တၢ်ကျိၤ အဝဲလၢပှၤလၢအမၤလၢ human right ရၢနာ်က့သ့ၣ်အ process ဝဲဒ်သိးသိးခဲလၢာ်လီၤ. Process လီၤတိၢ်လီၤဆီတအိၣ်ဘၣ် အဝဲန့ၣ် နာ်က့အီၤန့ၣ် လီၤဆီဒၣ်တၢ်လၢပှၤလၢ ပှၤကၢ်သိးလၢ human right တၢ်ဂ့ၢ်န့ၣ် ပှၤတၢ်ဂ့ၢ်တခါန့ၣ် မ့ၢ်တုၤလၢ UN ဒ်ဘျီန့ၣ် ပှၤတနီၤဒီး ပှၤတဂၤဒုးမၤတဘၣ် ယကဟ့ၣ်အ sanction လီၤ. မ့ၢ်အဲၣ်ဒိးဟ့ၣ်ဝဲ sanction သ့မး မ့ၢ်ဝဲတၢ်ဆီၣ်သနံးလၢမုၢ်ကျိၤဝဲၤကွာ်မ့ၢ်ဂ့ၤ ဟ့ၣ်ဝဲတၢ်ဆီၣ်သနံးယသးလၢပှၤတဂၤန့ၣ် မၤတၢ်တဘၣ်အဃိန့ၣ် ယက တဲလၢတပျဲဟဲလၢထံကီၢ်ဘၣ်န့ၣ်သ့လီၤ. ဒ်န့ၣ်အသိးပှၤလၢအမၤန့ၢ်က့ၤထံသဘျ့ကီၢ်သဘျ့န့ၣ် အ process ဝဲဒ်အသိးလီၤ. ခီမီနတၢ်ဂ့ၢ်န့ၣ် ဟဲတုၤလၢမ့ၢ်ဟဲတုၤလၢဘျီန့ၣ် ထံကီၢ်တဘ့ၣ်တဘ့ၣ် မ့ၢ်အဲၣ်ဒိးတဲဝဲဒၣ်လၢအပှၤတဒူၣ်ဒုး ယအဲၣ်ဒိးဆီၣ်ထွဲအီၤလီၤ. အဃိန့ၣ် ယကပာ်ပနီၣ်ဒ်သိးမ့ၢ်ပဒိၣ်တဖုလီၤန့ၣ် openly လီၤ အဝဲတဲလီၤအဖျိဖျိဖျါသ့လီၤ. အဝဲန့ၣ် ခီမီတလိၣ်လၢ ပှၤလၢအဂၤတဲအါတသ့ဘၣ် ပှၤကိးဂၤဒဲးအိၣ်ဒီးအကစၢ်တၢ်ခွဲးတၢ်ယာ်ဂ့ၤလီၤ. ပှၤတနီၤမ့ၢ်တကနၣ်ဃုာ်ဘၣ်လီၤန့ၣ် အိၣ်လၢအကျိၤအကျဲတဟ့ၣ်နၤနီတမံၤဘၣ် တထီဒါနၤဘၣ် တဟ့ၣ်နၤဘၣ်. နာ်က့ပှၤတနီၤဒီးကနၣ်အီၤ ပှၤတဂၤဒီး ယတကိးတဂၤဒီး အကီၢ်ကလီၤအံၣ်တက့ၢ်လၢအဝဲထီဒါနၤန့ၣ် အိၣ်က့လီၤ အဝဲန့ၣ် အဒ်သိးသိးဒီး human right တၢ်ဂ့ၢ်န့ၣ် human right တၢ်ဂ့ၢ်အီၤဒီးဝဲန့ၣ် လဲၤဝဲဒၣ်လၢ ပဒိၣ်ပပှၢ်ဒ်သိးပၢတၢ်ပြးတၢ်မၤဂ့ၤတၢ်မၤဝါတၢ် နာ်က့မ့မ့ၢ်လၢထံသဘျ့ကီၢ်သဘျ့တဒူၣ်အီၤဒီး အဝဲလဲၤဝဲဒၣ်ဘၣ်ဃးလၢထံသဘျ့ကီၢ်သဘျ့တၢ်ဂ့ၢ် ဝဲန့ၣ်လဲၤဝဲဒၣ်တၢ်ဂ့ၢ်လီၤဆီနာ်က့အ process ဝဲဒ်သိးလီၤ. အဝဲဆူညါတခါဒီး ကတၢၢ်လံမးနီၤ တၢ်ဘျုးလီၤ.